စံးဘျုးကစၢ်ယွၤလီၤ. အိၣ်ဂံၢ်အိၣ်ဘါ ကထၢၣ်ဘၣ်လၢသုမဲာ်ညါ, နံၣ်နံၣ်န့ၣ် ပာ်သးတ့ၢ်လီၤလီၤ ဝဲကစၢ်လီၤလီၤ, မုၢ်တနံၤ ကစၢ်ယွၤစံးဘျုးဘၣ် ပန့ၢ်ဘၣ်တၢ်စံးထီၣ်ပတြၢၤဒိၣ်, ယသ့ၣ်နီၣ်ထီၣ်က့ၤလၢယဖိသၣ်ခါ, ဖိသၣ်ဒီးနကအိၣ်ဒီး 6 နံၣ်နံၣ် 10, နသိၣ်နီၣ်တၢ်န့ၣ် တၢ်မ့ၢ်ဖးဒိၣ်တခါ, သရၣ်တဂၤဆှၢတၢ်ဘါဒီးယုၢ်န့ၣ်, ယသိၣ်နီၣ်တဘၣ် ယသိၣ်နီၣ်အတၢ်ဂံၢ်ဘါတခါ, ပှၤတဂၤ ပနံၣ်ကလဲၤဘါယွၤလီၤ တဲဝဲဒၣ်, ကလဲၤဘါယွၤဒီး တချုးလဲၤဘါယွၤန့ၣ် ယဆိကမိၣ်ကမ့ၢ်ဒၣ်ပှၤပျ့ၤဖိလီၤ, ကးလီၤတၢ်အုၣ်တကးဝဲဒၣ်, တၢ်လၢ ပှၤဖိသၣ်ခဲအံၤသ့ၣ်ညါဘၣ်တၢ်အုၣ်တကးန့ၣ်, လၢဆီန့ၣ် အဖိပဝီကျီၢ်အိၣ်ဒီးအိၣ်ဒီးခီၣ်ဖိသၢဖိ, မၤလီၤဝဲဒၣ်မူဂ့ၤဂ့ၤဖိ, ကးဒီးသတီၢ်အုၣ်တကးလၢ ခီၣ်လံၣ်ခီၣ်လိၤန့ၣ်, က့ၤကလံၤကလဲသး, က့ၤကလံၤကလဲသးဝံၤအီၤ, သးပ့ၤနီၣ်တၢ်အုၣ်ကးဟဲတၢ်ထုကျီၢ် မူသီၣ်နၢ်ဟူလီၤ ဟဲတၢ်ထုကျီၢ်, အကစၢ် တၢ်ထုကဖၣ်အိၣ်ဒီးပှၤဘါထုကဖၣ်ဒီး အဝဲတီၢ်လီၤလၢလီၢ်ခံလီၤ ဖုတနံၤန့ၣ်, ကနၣ်ကနၣ်ကနၣ်ဒီး ပမၤအါမ့ၢ်, အဝဲဒၣ်မၤ အိၣ်ဃုာ်လိာ်ဒံးကးသၢဝဲဒၣ် နဝဲ သရၣ်တဲဒၣ် မၤဂ့ၤမး, န့ၣ် ကးဒီးအုၣ်ဂ့ၤဝဲဒၣ်, ဘၣ်ဘျီပအိၣ်လၢကျိာ်ပူၤန့ၣ် ပကးဒီးအုၣ်, ဝံသးပတၢ်ဆိကမိၣ်န့ၣ် ဒ်ဝံၤဒ်ဝီသကွံာ်ထးတၢ်သ့, ယသိၣ်နီၣ်န့ၣ်ဒီး မ့ၢ်တၢ်ဘျုးတၢ်ဖှိၣ်, ဆိကမိၣ်ဘၣ်ပတၢ်ထုကဖၣ်ဒီး နပူၤဒၣ်က့ၤလၢဖိဒိၣ်ပူၤ, ဒိကနၣ်တၢ်ခံးလီၤ. အဝဲန့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်လၢပအိၣ်လၢကျိာ်ပူၤတနံၤ, တနံၤလၢတနံၤယဆိကမိၣ်ပထံၣ်လိာ်ဝဲသး, ဂီၤလၢဂ့ၤ, ပဆိၣ်ဂ့ၤ, ဆိၣ်ဂ့ၤ, ယဆိကမိၣ်တၢ်ဆိၣ်ဂ့ၤမ့ၢ်တၢ်ဆိၣ်ဂ့ၤဖးဒိၣ်နး, ပသးခုဒီးကၠီကၠီ, တကးဘၣ်အဒိတလဲၤ, ပရ့လိာ်မုာ်လိာ်သကိးပသး ဒိကနၣ်ကစၢ်ယွၤကလုၢ်ကထါ, ဝံသးစူၤဟံးန့ၢ်တၢ်ဂံၢ်တၢ်ဘါ, အဝဲမ့ၢ်တၢ်ဆိၣ်ဂ့ၤဖးဒိၣ်တမံၤလၢ ပၠီၣ်ခီပှၤတနွံဝံၤတနွံတနွံ, ပမူဘၣ်လၢကစၢ်တၢ်ဆိၣ်ဂ့ၤဒီး တၢ်ဆၢတၢ်ကပီၤပှၤပူၤလီၤ. ယိၤတနံၤ, ယဒိကနၣ်ဖုသရၣ်ဒိၣ် ပာ်ကွဲးဘၣ်အမံၤလၢ စိထိ, SOE ထိ, ဖုသရၣ်ယတဲဒၣ်ယတၢ်မုာ် လၢယကနၣ်တၢ် ယဟံးန့ၢ်ဖုဖိတခါ, အတဲဝဲဒၣ်တဲဝဲဒၣ်တၢ်ဒိတၢ်တဲာ်ဖိတခါန့ၣ် ပှၤသုးဖိတဖု တဲဝဲလၢပယီၤကျိာ်အီၤမး တၢ်က့တဲလၢပယီၤကျိာ်, ပှၤသုးဖိတဖုကလဲၤဒုးလီၤလီၤ တဲဝဲဒၣ်, ကရံၣ်ကရဲဒီးသးဘီခီဒီးတၢ်က့ ဒီးကရံၣ်ကရဲလၢလၢပှဲၤပှဲၤဒီး သးဝံၣ်တၢ်တဲဝဲဒၣ် သးဝံၣ်တၢ်, အတၢ်သးဝံၣ်န့ၣ် ဒူမထီၣ် လဲၤမနုၤဘူး တဲဝဲဒၣ်, ပှၤတဂၤအိၣ်ဒီးဒူနၢ်, ပသ့ၣ်လဲၤတၢ်ဒူကနၣ်သးဝံၣ်တၢ်, အဝဲကနၣ်ထၢခံတဲဝဲဒၣ်, ဒူမထီၣ် လဲၤမနုၤယ့ၤ, မီၢ်ယ့ၤ လဲၤကၢ်မံၤ ဒူမထီၣ် လဲၤမနုၤယ့ၤ, မီၢ်ယ့ၤလဲၤကၢ်မံၤ, ပှၤခရံာ်ဖိ ကဘၣ်ချ့လီၤကဖီၣ်, ကဘၣ်တီၤလီၤက့ၤဘါထုကဖၣ်, အဝဲဒၣ်ဟ့ၣ်က့ၤ တၢ်မၤလိလၢ ဒူမထီၣ်လဲၤမနုၤလၢပှၤခရံာ်ဖိ, ပှၤခရံာ်ဖိလၢအချ့လီၤအခီၣ် ဘါထုကဖၣ်တၢ်, ပှၤခရံာ်ဖိလၢအယုၢ်လီၤတံၢ်ဒီးပဒိၣ်ယွၤန့ၣ် ဘၣ်ဆိၣ်ဂ့ၤ, ဘၣ်ဆိၣ်ဂ့ၤဝဲဒၣ်န့ၣ်လီၤ. တနံၤဒီးတနံၤပထံၣ်လိာ်သးလၢကျိာ်ပူၤဒဲး မ့ၢ်ဒၣ်တၢ်ဆိၣ်ဂ့ၤဝဲလီၤ. တၢ်တနံၤနၤ ယသးကမုာ်ဘၣ်ဖးဆါ ယလံာ်စီဆှံကမၣ်, မၤဝဲမၤကၠီကဒီးဒီးန့ၣ်ကမၣ်ဒ်လဲၣ်, လဲၤကမၣ်ဖဲလဲၣ်မ့ၢ်တဘၣ်ဘၣ်. ဖံလံးပံး အဆၢဒိၣ် 4, အဆၢဒိၣ် 3, အဆၢဖိ 12 14 ယမၤဝဲလၢဆၢဒိၣ် 4 လီၤဒီး တၢ်လၢယထံၣ်လၢယတကျိၤ ယတၢ်ဂ့ၢ်ဝဲတကိးလၢခံဘၣ်, ဖဲလၢယထံၣ်လၢယဟ့ၣ်လီၤခီန့ၣ် ယန့ၢ်ဘၣ်လံန့ၣ်မ့ၢ်ဂ့ၤ, ယလၢတၢ်ပှဲၤဒၣ်လံန့ၣ်မ့ၢ်ဂ့ၤ တမ့ၢ်ဘၣ်. မ့ၢ်ယလိၣ်တၢ်ဒ်သိး ယကမၤန့ၢ်တၢ်တမံၤလၢခရံာ်မၤန့ၢ်ယၤ လၢယဃိတမံၤန့ၣ်လီၤ. ပုၢ်သ့ၣ်ဝဲၢ်သ့ၣ်, ယပာ်ယသး လၢယမၤန့ၢ်လံတၢ်လံတမ့ၢ်ဘၣ်. မ့မ့ၢ်တၢ်တမံၤယမၤ, ယပာ်သးပ့ၤနီၣ်ယသးတၢ်အိၣ်လၢယလီၢ်ခံဒီးယယိာ်ဘၣ်သးဆူတၢ်အိၣ်လၢယမဲာ်ညါ, ဒီးယဃံးသဘျိးဆူတၢ်ပနီၣ်အအိၣ်, ဒ်သိးကန့ၢ်ဘၣ်တၢ်ဘျုးဘၣ်ဃးဒီး ယွၤအတၢ်ကိးတၢ်ထီလၢယ့ၣ်ၡူးခရံာ်အပူၤန့ၣ်လီၤ. လံာ်စီဆှံ စီၤပီလူးအတၢ်ကွဲးလံာ်စီဆှံပာ်ဖျါဝဲဒၣ် အနီၢ်ကစၢ်ဒၣ်ဝဲအံၤ ဒိးန့ၢ်တၢ်မ့ၢ်လံ, ဒိးန့ၢ်တၢ်လံန့ၣ်တမ့ၢ်ဘၣ်, ဒီးလၢတၢ်ပှဲၤတၢ်လံန့ၣ်တမ့ၢ်ဘၣ်. ပမ့ၢ်တဲလၢ ပသ့ၣ်ညါတၢ်ကတိၤတ perfect ဘၣ်မး, တ perfect ဘၣ်. ထဲတမံၤဝဲန့ၣ် တၢ်လၢအဝဲဒၣ်ဂုာ်ကျဲးစၢးန့ၣ် ပတဲပာ်သးပ့ၤနီၣ်ဝဲတၢ်ဝံၤလၢလီၢ်ခံ ဒီးပတဲဝဲအဂ့ၤကတၢၢ်ဒ်သိး ပသ့ဆူတၢ်အိၣ်မူလၢအမဲာ်ညါ, တၢ်ဃ့ဝဲလိၤလိၤဆူခီတၢၢ်, ဒ်သိးပဒိးန့ၢ်ဘၣ်ခိၣ်ဖး, ဘၣ်ဃးဒီးတၢ်ကီတၢ်ခဲလၢ ကစၢ်ယ့ၣ်ၡူးခရံာ်အပူၤ, ဒ်ပစံးတၢ်သိးတၢ်အိၣ်မူလၢဟါ, ပတၢ်အိၣ်မူ ယနီၢ်ကစၢ်န့ၣ် ယသးပှၢ်န့ၣ် ယဖုၣ်လီၤ. တၢ်လၢဒိၣ်ထီၣ်သါ, ယကဒိၣ်ထီၣ်သါန့ၣ် အိၣ်ဆူၣ်အိၣ်ချ့လၢၤဘၣ်. ယတၢ်အိၣ်ဝဲသၢလၢၤဘၣ်ခံလၢၤဘၣ်, ဖဲဒီးယအိၣ်တအိၣ်တလဲၤမၤလၢၤဘၣ်, ဖုၣ်လီၤ. ဘၣ်ဆၣ်သနာ်က့ဒီး နသးပှၢ်ဂ့ၤ နသးစၢ်ဂ့ၤန့ၣ် ဘၣ်ထီလီၤ. တၢ်လၢပမုၢ်တနံၤန့ၣ် ပကဘၣ်မူထီဒီး တၢ်ဘၣ်ဆၣ်ဒီးတၢ်ဂ့ၢ်အကါဒိၣ်လၢပဆိကမိၣ်တမံၤန့ၣ် တၢ်လၢထီၣ်ပှဲၤထီၣ်, ပကတဲဒၣ်တၢ်အကါဒိၣ် တၢ်လၢထီၣ်ပှဲၤထီၣ်, ဒ်ပစံးဒၣ်သိး တၢ်မၤလၢထီၣ်ပှဲၤထီၣ်, တၢ်ပညိၣ်မူဒါတၢ်ဖံးတၢ်မၤတမံၤလၢ်လၢ်လၢ တၢ်ဟ့ၣ်လီၤပှၤ, တၢ်ဟ့ၣ်လီၤပှၤမူဒါမနုၤလဲၣ် ပဘၣ်သ့ၣ်ညါ, မ့ၢ်စ့ၢ်ကီး တၢ်ဒိၣ်တုာ်ခိၣ်ပှဲၤလၢသူၣ်လၢသး, အိၣ်ဒီးတၢ်သ့တၢ်ဘၣ် လၢလၢပှဲၤပှဲၤလၢ ပမၤပမူဒါတမံၤန့ၣ်လီၤ. တၢ်လၢကလုၢ်တၢ်ပာ်တၢ်တမံၤန့ၣ် ကဘၣ်အိၣ်ဒီးက့ၤကီးလၢလၢပှဲၤပှဲၤ, လၢတူၢ်လိာ်တၢ်တသ့ဘၣ်, တၢ်ဖိတၢ်လံၤတမံၤဝဲန့ၣ်, အဃိဒီးန့ၣ် ဖဲအံၤန့ၣ် မ့ၢ်တၢ်ဖိလၢဖဲ လၢရူပလးန့ၣ် ပှၤခရံာ်ဖိတဂၤဝဲန့ၣ် ပတဲအိၣ်မူအဂ့ၤကတၢၢ်, မၤအဂ့ၤကတၢၢ်, မ့ၢ်တၢ်အိၣ်ဖှိၣ်ဖိလၢလၢပှဲၤပှဲၤလီၤ. ဘၣ်ဆၣ်သနာ်က့ စီၤပီလူးဒၣ်လဲာ် စံးဝဲဒၣ်, တူၢ်လိာ်သး, တမ့ၢ်ပှၤခရံာ်ဖိလၢပှဲၤတဂၤဒံးဘၣ်. သနာ်က့ဒီး တလါဝဲဒၣ်မၤဝဲန့ၣ် ကျဲးစၢး က့ၤသူၣ်ထီၣ်ဆူမဲာ်ညါထီဘိ, မၤအမူအဒါလၢကစၢ်ယွၤတၢ်ဖံးတၢ်မၤအပူၤတခီန့ၣ်လီၤ. ပှၤခရံာ်ဖိ ပဝဲဒၣ်ပဘၣ်သ့ၣ်ညါလၢကစၢ်ယ့ၣ်ၡူးခရံာ် ယီၢ်တံၢ်ကပၤ ဒ်သိးဒီး ပကဟံးသကိးပမူပဒါ, ပကဖံးသကိးမၤသကိးတၢ်အဂီၢ်လီၤ. တၢ်လၢအအိၣ်ဖျါန့ၣ်, တၢ်လၢပကြၢးသးပ့ၤနီၣ်န့ၣ် သးပ့ၤနီၣ်အိၣ်ထဲလၢ, ဒ်ပစံးဒီးစီၤပီလူးန့ၣ်, တၢ်လၢအတဃုအတၢ်မၤအၢ, တၢ်လၢအမၤအၢတၢ်သီတဂၤန့ၣ် အဝဲမ့ၢ်ဆိကမိၣ်ကွၢ်ကဒါက့ၤလီၤခံန့ၣ် ပ့ၢ်ဝဲတကိးဘၣ်. တၢ်ကမၤဒ်သိး အဃိဒီးန့ၣ် အဝဲပာ်ဖျါထီၣ်ဝဲဒၣ် သးပ့ၤနီၣ်အိၣ်ထဲလၢသ့ၣ်နီၣ်ထီဘိန့ၣ် ပကလဲၤဆူညါ, ပကမၤဆူညါ, ကစၢ်ယွၤတၢ်ကိးထီၣ်ထီပှၤလၢယ့ၣ်ၡူးခရံာ်, လံာ်စီဆှံတဲဝဲဒၣ်, တၢ်ကိးထီၣ်ထီလၢယ့ၣ်ၡူးခရံာ်အပူၤ, မ့ၢ်တၢ်ကျဲးစၢးဟံးအါထီၣ်ပမူပဒါ လၢပကမၤသကိးလၢကစၢ်တၢ်ဖံးတၢ်မၤ လၢပတၢ်အိၣ်ဖှိၣ်အပူၤန့ၣ်လီၤ. အဃိသတးဒီး တနံၤအံၤ အဂ့ၢ်န့ၣ် ယွၤတၢ်ကိးထီၣ်ထီပှၤ, ယွၤတၢ်ကိးထီၣ်ပှၤဆူတၢ်လီၢ်ထီၣ်ထီ, ယွၤအတၢ်ကိးထီၣ်ဆူတၢ်လီၢ်ထီၣ်ထီ ယဃုထၢတၢ်လီၢ်ထီၣ်ထီသၢတီၤ, တမံၤဃီလၢပကသ့ၣ်ညါပသ့, နာ်က့ဒီးတၢ်လီၢ်ထီၣ်ထီသၢတီၤ, တၢ်လီၢ်ထီၣ်ထီသၢတီၤ, သၢတတီၤန့ၣ် မ့ၢ်ဝဲဒၣ် သ့မိၤၡ့ 22 ဆၢဖိ 2, ကစၢ်ယွၤကိးထီၣ်စီၤအၤဘြၤဟၣ်, အဝဲန့ၣ်လၢကမၤယီၢ်ဒီး တၢ်ဒိကနၣ်အဂီၢ်လီၤ. တၢ်လၢ သ့မိၤၡ့ 22 ဆၢဖိ 2 တၢ်စံးဝဲဒၣ်, ဟံးန့ၢ်နဖိခွါတဂၤဃီ လၢနအဲၣ်အီၤ, ဒီးလဲၤဆူကီၢ်မိရံယၤ, ဒီးလုၢ်ထီၣ်အီၤ, ဖဲန့ၣ်လၢ တၢ်လုၢ်မ့ၣ်အူလၢကတၢၢ်တဖျၢၣ်အလိၤန့ၣ်တက့ၢ်. အလိၤလၢကတၢၢ်လၢယတ့ၢ်ဘၣ်နၤန့ၣ်တက့ၢ်. ဖဲန့ၣ်ဒီးယကွၢ်ဂၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် တၢ်လၢစီၤအၤဘြၤဟၣ်အအိၣ်န့ၣ် မ့ၢ်စ့ၢ်ကီး လၢကဘၣ်လဲၤဆူကတၢၢ်မိရံယၤန့ၣ် အိၣ်ဝဲဒၣ်အမံးလး 50 ဘျဲၣ် 60, ဒီးဒ်အမ့ၢ်ကီၢ်လါကပှဲၤအသိးန့ၣ် ကဘၣ်လဲၤဝဲ 3 သီ, ကတီၢ်လီၤတၢ်ဖိတၢ်လံၤလၢကလဲၤလုၢ်လၢအဂီၢ်န့ၣ် က့ၤယဲဒၣ် 3 သီ, တၢ်ကီတၢ်ခဲကိၣ်, ဘၣ်ဆၣ်တၢ်လၢပကဆိကမိၣ်တမံၤန့ၣ် ပဒိသူၣ်ဒိသးမး, မ့မ့ၢ်ပှၤလၢပဖိန့ၣ် ပကဘၣ်လဲၤလုၢ်နကွၢ်ပူၤယဲလဲၣ်မး, နလဲၤတီၢ်လီၤလၢတၢ်လုၢ်ကွၢ်ပူၤန့ၣ် နဒိသံနဆဲး နဆူၣ်ကဲဒီးမ့ၢ်ဘၣ်ဆၣ်န့ၣ် ကွၢ်ဒူဘၣ်, ကမ့ၢ်တၢ်ကီဒီးကီကလုာ်လီၤ. ဘၣ်ဆၣ်သနာ်က့န့ၣ် လၢတၢ်တဲအံၤန့ၣ် ပဒိကနၣ်ဘၣ် ပသ့ၣ်ညါအဃိ ပဒိကနၣ်ဘၣ်က့ၤလၢကတၢၢ် တၢ်လၢတၢ်မၤကွၢ်စီၤအၤဘြၤဟၣ်အဝဲ လၢကလဲၤလုၢ်လၢ်ဖိန့ၣ် တမ့ၢ်ဘၣ်လၢကမၤဟးဂီၤဝဲ ကမၤလီၤပှီၢ်မၤလီၤဃံၤဝဲအတၢ်အိၣ်မူဖဲန့ၣ်ဘၣ်. စီၤအၤဘြၤဟၣ်မ့ၢ်ပှၤထူၣ်လၢ်နၤဆူၣ်မးတဂၤ, တူၢ်ဝဲလံ, နာ်ဝဲလံ, ကစၢ်ယွၤအဲၣ်ဒိးလၢပဒိကနၣ်တၢ်အါန့ၣ်ဆူညါလီၤ. ဒ်ပထံၣ်ဒၣ်အသိး တၢ်လုၢ်အဝဲန့ၣ် မ့ၢ်တၢ်လုၢ်တၢ်လၢပသး အဲၣ်, တၢ်တမံၤလၢပအဲၣ်အဒိၣ်ကတၢၢ်, တၢ်ဒိကနၣ်ကစၢ်ယွၤကလုၢ်, ယီၢ်လၢတၢ်စူၢ်တၢ်နာ်အါန့ၢ်အလီၢ်, ကနၣ်ကစၢ်ယွၤတၢ် ကမၤကစၢ်ယွၤတၢ်မၢလီၤ, ဒိကနၣ်ကစၢ်ယွၤကလုၢ်, ဒီပုၢ်ဝဲၢ်တၢ်ဝဲန့ၣ် တမ့ၢ်တၢ်ညီကတၢၢ်ဘၣ်, ပဘၣ်ဟဲဂံၢ်ဟဲဘါ, ဟဲပျိၢ်ဟဲဆှၢဖးဒိၣ်, မ့ၢ်တၢ်ဟ့ၣ်လီၤပသးသမူ လုၢ်လီၤတၢ်လၢပအဲၣ်, တၢ်တမံၤမံၤလၢပသးလီၤကွၢ်အဒိၣ်ကတၢၢ် တၢ်ဒိကနၣ်တမံၤဝဲန့ၣ် တမ့ၢ်တၢ်ညီတၢ်တမံၤဘၣ်. ဒ်ပစံးဒၣ်အသိးန့ၣ် တၢ်မၤကွၢ်အတၢ်ပညိၣ်န့ၣ် အိၣ်ဒီးတၢ်မုၢ်လၢ်, အိၣ်ဒီးတၢ်မုၢ်လၢ်လၢကမၤဆူၣ်တၢ် တၢ်ဘၣ်သူၣ်ဘၣ်သးသကဲးပဝး, မၤယီၢ်ဒီးတၢ်ဟ့ၣ်လီၤခးဒုး ကစၢ်ယွၤဟံၣ်ဖိဃီဖိန့ၣ်လီၤ. ပမ့ၢ်မၤမၤဒီး ပသ့ၣ်ညါလၢကစၢ်ယွၤတၢ်ကတိၤလၢပှဲၤဒၣ်န့ၣ်လီၤ. အကါဒိၣ်မုၢ်တခီန့ၣ် ဘၣ်နာ်ဆိ, နာ်ကစၢ်ယွၤန့ၣ် အိၣ်ဒီးအဒိၣ်အမါ, ကမၤယၤဒ်လဲၣ်ဂ့ၤဒ်လဲၣ်ဂ့ၤ, ပတၢ်အိၣ်မူ ကကျၢၢ်ဘၢဝဲတၢ်အကီအခဲတဖၣ်ခဲလၢာ်ခဲဆ့, ဒီးကဒိကနၣ်အီၤ မၤလၢလၢပှဲၤပှဲၤ ခီပညီခါန့ၣ် ပကထံၣ်သးကစၢ်ယွၤ မၤက့ၤတၢ်ဝဲခဲလၢာ်ခဲဆ့လၢပဂီၢ်န့ၣ်လီၤ. အဝဲအံၤန့ၣ် မ့ၢ်တၢ်တဘီ တၢ မိရံယၤအတီခိၣ် ဒီးအၤဘြၤဟၣ်တၢ်လုၢ် အဝဲန့ၣ် မ့ၢ်တၢ်တမံၤလၢကမၤယိာ်ဒီးတၢ်ဒိကနၣ်န့ၣ်လီၤ. ခံမံၤတမံၤန့ၣ် တၢ်လီၢ်ထီၣ်ထီ ယွၤအကီၢ်တၢ်လီၢ်ထီၣ်ထီခံတီၤတီၤ န့ၣ်မ့ၢ်ဝဲဒၣ်ကမိရံယၤအတီခိၣ်န့ၣ်လီၤ. တၢ်တီခိၣ်န့ၣ် ပမ့ၢ်ကွၢ်လၢယွၤထံဖိကီၢ်ဖိဝဲ နာ်က့ဒီးယဃုထၢသၢခါ, ခံခါတခါန့ၣ် ကမိရံယၤအတီခိၣ် ကစၢ်ယွၤတၢ်ကိးအခီန့ၣ် မ့ၢ်ဝဲဒၣ် လၢကမၤ ဆူၣ်ဒီးပတၢ်စူၢ်တၢ်နာ်, ပစူၢ်ပနာ်တၢ်ဝဲအိၣ်ဆံးဒိၣ်လဲၣ်န့ၣ် ပထိၣ်က့ၤပသးပသ့ၣ်ညါလီၤ. ဒီးပဘၣ်ကတီၢ်ပသးန့ၣ် အထူၣ်အတၢၢ်န့ၣ် မုၢ်နံၤခံ တၢ်ဆၢကတီၢ်လၢကဟဲအသးဆူညါတခါတခါန့ၣ် တၢ်ကမၤအသးန့ၣ် တမ့ၢ်လၢကစၢ်လီၤဘၣ် မ်ပအၢၣ်လီၤနၤလီၤ. အဃိဒီးန့ၣ် ပဘၣ်မၤဂၢၢ်မၤကျၢၤမၤဆူၣ်ဒီးပတၢ်စူၢ်တၢ်နာ်လီၤ. ယဲဒၣ်ပၢ်ကတီၢ် 18 ဆၢဖိ 21, သုလဲၤတၢ်လၢတကျဲတကျဲလၢတၢ်ခံမံၤပဒ့ဆံလဲၣ်. ယွၤမ့မ့ၢ်သုကစၢ်ဒီးလိၤတဂ့ၤ, ဘၤလးမ့မ့ၢ်သုကစၢ်ဒီးလိၤတဂ့ၤ. ကစၢ်ယွၤကိးထီၣ်ဝံအ့လံယၤ ဒိကစၢၢ်ကၤမလၤအတီခိၣ်လၢ ကတၤသရၣ်တၢ်ဖိတၢ်ပြးအခိၣ်နၢ်, ကတၤသရၣ်ပှၤတၢ်ဘူၣ်တၢ်ဘါအခိၣ်နၢ်, အမဲာ်ညါန့ၣ် မ့ၢ် တၢ်စ့ၢ်ကီးဒီးပှၤဂီၢ်မုၢ်သ့ၣ်တဖၣ် အဆၢကတီၢ်ဖဲန့ၣ် တၢ်ခွဲးကလဲ တဲလၢ ပှၤ တၢ်စူၢ်တၢ်နာ်အိၣ်ခံမံၤခံကပၤလီၤ. မ့တမ့ၢ်အီၤတနီၤလဲၣ် ပဝဲတၢ်စူၢ်တၢ်နာ် ဘၤလးသ့ၣ်တဖၣ်အခံ, ဒီးတၢ်လၢ တၢ်တၤတၢ်ဖီခိၣ်န့ၣ် အသ့န့ၣ်ကလီၢ်ဖးဒီး ကစၢ်မ့ၢ်အီၤ အဃိဒီး တမ့ၢ်တၢ်အခံဘၣ်. တၢ်ယကဟ့ၣ်အဒိ ဖဲအံၤကလဲၤတဲ ပှၤတဂၤ ခီပညီတၢ်ဘူၣ်တၢ်ဘါတမ့ၢ်တချုး တမ့ၢ်လၢပှၤတတူၢ်လိာ်နၤညီညီဘၣ်. ဘၣ်ဆၣ်သနာ်က့ဒီး ပမ့ၢ်ကွၢ်ဖဲန့ၣ် ပှၤဂီၢ်မုၢ်ကသ့ၣ်ညါကစၢ်ယွၤအဂီၢ်, တၢ်တၤဝဲမ့ၢ်တၢ်တၤဖးဒိၣ် သ့ၣ်ခီၣ်ဝဲ ကလီၣ်ဖျါလၢတၢ်စူၢ်တၢ်နာ် ယွၤတၢ်မ့ၢ်တၢ်တီတၢ်လိၤကမီၤအဂီၢ်လီၤ. အဝဲန့ၣ် ဒ်ပလံာ်စီဆှံပာ်ဖျါအသိးန့ၣ် ဒီးပှၤအဂၤစံးဘၣ်ဝံအ့လံယၤန့ၣ်, နၤ နမ့ၢ်ဝံတဂၤ, နမ့ၢ်ပှၤလၢအမၤတံာ်တာ်အံၣ်စရ့လးအဒိအဒၢ, ဝံတပျံၤဘၣ်, ဝံထီဒါဒူဒူလီၤ. ယတမၤတံာ်တာ်ဘၣ်နၤ, နၤဒီးနပၢ်, သုသုဝဲသ့ၣ်တဖၣ်န့ၣ် သုတဒိကနၣ်ကစၢ်ယွၤကလုၢ်ဘၣ်. သုကွၢ်ဒီးဘၤလးဝံ တၢ်ဂီၤတၢ်ဖီၣ်တဖၣ်အဃိန့ၣ် ဒီးဖဲအံၤ ယအဲၣ်ဒိးတၤရၣ်ဒီးနၤ ကိးကိးန့ၢ်ယၤပှၤအံၣ်စရ့လးဖိပှၤဂီၢ်မုၢ်ခဲလၢာ်, ဟဲကိးကိးဒီးဘၤလးအဝံအဂၤ 450, အၡ့ရၤအဝံအဂၤ 400, အဝဲန့ၣ်မ့ၢ်ဒၣ်နီၢ်ပၤမုၣ်န့ၣ်လူၤအီၤ, နီၢ်ပၤမုၣ်လူၤအီၤသ့ၣ်တဖၣ်, ဒီးတၤရၣ်ဒီးယၤ, ပှဲၤန့ၢ်ယၤဂီၤဖဲခံဒု ဝံသ့ၣ်တဖၣ် ကလုၢ်ဒၣ်တဒု, ကလုၢ်ဒၣ်တဒု, ဒီးမ့ၢ်အဒိးတဲလီၤသကိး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 , ပှၤလၢတၢ်လုၢ်လီၢ်ဖီခိၣ် တဘၣ်သူမ့ၣ်အူဘၣ်, ဂံၢ်ဘါထံဘၣ်ကီၢ်ကစၢ်ယွၤ, ကိးကိးတဂၤလၢပကစၢ်န့ၣ် မ့ၢ်ဝဲဟဲလီၤအီၣ်ပတၢ်လုၢ်လီၢ်ခဲလၢာ်ခဲဆ့, ဒီးပမ့ၢ်တဲလၢအပူၤကွံာ်လီၤ, တၢ်တၤဒီး နတအဲၣ်ဒိးစံးဘၣ်အံၤ နကစၢ်န့ၣ်နနာ်, ယကစၢ်ယနာ်, အဝဲသ့ၣ် မၤကလီၤ, ဝံ ဘၤလးအဝံသ့ၣ် ယူဒၤအဝံသ့ၣ်တဖၣ်လဲၤဖဲန့ၣ်စ့ၢ်ကီးလီၤ. ဖဲန့ၣ်န့ၣ် အဝဲသ့ၣ်မၤဝဲဒၣ်ဒ်န့ၣ်စ့ၢ်ကီး, လီၤတဲာ်ဘၣ်ဖဲန့ၣ်သကိးသကိးသကိး မၤလၢတၢ်လုၢ်ဖီခိၣ်, ဒီးဒ်တၢ်လုၢ်အလုၢ်လၢ်ကဒီးအဝဲသ့ၣ်မၤလီၤ. ဝံလၢအတဲန့ၢ်အဝဲသ့ၣ်န့ၣ် ကိး စးလၢမုၢ်ဂီၤဝံၤဒီးတုၤလၢမုၢ်ပူၤန့ၣ် ကီရၢ်သုကစၢ်န့ၣ် ကစၢ်လီၤတဟဲလီၤ တဟဲဘၣ်, တဆၢလီၤမ့ၣ်အူ တဆၢလီၤကွၢ်အဝံၤဒီး ယကီရၢ်ကစၢ် ယကစၢ်လၢ ယကလီၤဖးလၢတၢ်စိတၢ်ကမီၤ လၢပထီၣ်နၣ်ရံၣ်လီၤ. တဲလၢအပုၢ် မၤဝဲသပှၢ်တၢၢ် ပှၤပသူပှၤတၢၢ်လီၤ. အိၣ်ဝဲဒၣ်တၢ်လုၢ်လီၢ်ဝံၤပာ်ဒီး ပှၤမ့ၢ်လၢတၢ်လုၢ်ဟီၣ်ခိၣ်န့ၣ် သူရၣ်လၢလၢဂ့ၤ တၢ်တဟဲလီၤနီတမံၤဘၣ်မုၢ်ပူၤလံ. ဝံၤဒီး သုကစၢ်တဖၣ်န့ၣ် အနၢ်ဃုဧါ, မံတပျံၤတၢ်ဘၣ်, ဟးကျိၤကျိၤဘၣ်, တနၢ်ဟူဘၣ်, ကိးပသူဒိၣ်နၤလီၤဒံး, ကိးပသူ ဖဲန့ၣ်ဘျီဝံၤတပူၤန့ၣ် ကိးပသူကးဝဲလၢကဲၤလီၤသးဒီးဖျဲးလီၤဒီးန့ၣ် ဟဲလီၤလိၤန့ၣ် ကတိၤလီၤလၢ တမၤကတိၤလီၤသးလၢဝံအကျိာ် တဲလၢအပူၤဟဲဘၣ်, တၢ်တဟဲလီၤနီတမံၤ, ဖဲန့ၣ်ဘျီန့ၣ် မ့ၢ်အ့လံယၤ ကိးဃီပှၤကမျၢၢ်ခဲလၢာ် ဟဲကီးဘိဘိ, ခဲလၢာ်ခဲဆ့, ဟဲဖဲအံၤ, ဟဲကွၢ်, ယကကီရၢ်ယကစၢ်, ဒီး ကွၢ်တၢ်လီၤလးလၢကမၤအသးလၢကတီၢ်န့ၣ်တက့ၢ်. မ့ၢ်ကတဲာ်ကတီၤတၢ်လၢခဲလၢာ် က့ၤဝံၤဒီး အိၣ်ဒီးထံကဲလွံၢ်ဖု ထံဒိၣ်ထံချီန့ၣ် ဒ်ကသ့ၣ်ညါဘၣ်. လၢထံပှဲၤပှဲၤဆၢထံကဲပူၤန့ၣ် လူလီၤထံ တၢ်လုၢ်ခီၣ်ထံးဝါတရံး တၢ်လၢတၢ်လုၢ်ဝဲန့ၣ် ယဆိကမိၣ်အိၣ်နၤကျိၤန့ၣ် တၢ်လုၢ်န့ၣ်ဘၣ်ဆီၣ်ခဲလၢာ်ခဲဆ့သး ထံကဲလွံၢ်ဖျၢၣ် ထံလွံၢ်ဖျၢၣ်လွံၢ်ဖျၢၣ်န့ၣ် သၢဘျီ ဘၣ်ဆီၣ်ခဲလၢာ်ခဲဆ့ ထံကျိဝဲန့ၣ် ထံကျိဝဲန့ၣ် အိၣ်ထဲထံ ဒီးဖဲန့ၣ်ဒီး ဝံအ့လံယၤ သုးဘူးအသးဆူတၢ်လုၢ်လီၢ်ဒီးကိးလီၤဝဲဒၣ်, ယွၤ စီၤအၤဘြၤဟၣ်ကစၢ်, ဒီးအံၣ်စဲးကစၢ်, အံၣ်စရ့လးကစၢ်ဧၢ, ယမ့ၢ်နခ့နပှၤတဂၤလီၤ. ယကိးဒီးနၤ, လီၣ်ဖျါဒီးနစိနကမီၤ, ပျဲလီၤမ့ၣ်အူ, ဖဲလီၤအီၣ်ကစၢ်လုၢ်လီၢ်တက့ၢ်. ဟးဃိးကတၢၢ် မ့ၣ်အူဟဲလီၤလီၤ. မ့ၣ်အူဟဲလီၤတဘျီဃီအီၣ်န့ၣ် တမ့ၢ်အီၣ်လိာ်ကွဲလၢၤဘၣ်နၤ. နယဲထံၣ်ဘၣ်ဘျီအီၣ်ဝဲလၢလၢထံဂုၤနိ သံၣ်ဘိၣ်ဝါ ဒီးမုၢ်ဂီၤဖဲခဲလၢာ်သးဖျီ တၢ်ဂ့ၢ်တနီတမံၤလၢၤဘၣ်. အဃိသတးန့ၣ် သုမၤတၢ်ဖးဒိၣ် တၢ်မၤနၢၤဖးဒိၣ်တဘျီ ဒိၣ်ဝဲမုၢ်ဝဲ ဖဲန့ၣ် ပှၤဂီၢ်မုၢ်သ့ၣ်တဖၣ် ဖဲလီၤကျါလီၤလၢဟီၣ်ခိၣ်န့ၣ် ယွၤမ့ၢ်ကစၢ်, ယွၤမ့ၢ်ကစၢ်, အၢၣ်လီၤအီလီၤဝဲဃာ်လီၤဝဲ ကၢ်လိာ်ဃာ်ဘၣ်ကစၢ်န့ၣ်လီၤ. အဝဲအံၤ ပာ်ဖျါဒီးပှၤဂီၢ်မုၢ်အတၢ်အိၣ်မူတၢ်လဲၤတကျဲးကျဲး လၢတၢ်စူၢ်တၢ်နာ် မ့ၢ်တၢ်မၤလိလၢပဂီၢ်, မ့ၢ်တၢ်ကိးဒီးပှၤလၢပကဆၢထၢၣ်လၢတၢ်မ့ၢ်တၢ်တီလၢပတၢ်ဆၢဂၤအပူၤ တီဒီး လၢတၢ်လၢတၢ်ပှဲၤ မ့ၢ်တၢ်မၤလိအံၤမ့ၢ်တမံၤ လၢကတ့ၢ်တဂ့ၤအတီခိၣ်တၢ်ဂ့ၢ်ဘၣ်ဃးလၢ ဒီးဝံအ့လံယၤအတၢ်ဂ့ၢ်န့ၣ်လီၤ. လၢပျၢၤတပျၢၤ ကတ့ၢ်တဂ့ၤအမံၤတအိၣ်ဘၣ်, မ့မ့ၢ်ဒၣ်ကတ့ၢ်လၢကစၢ်ယ့ၣ်ၡူးခရံာ် လၢစံၣ်တဲၤတဲလီၤသိၣ်လီၤသီလီၤသးလီၤ. ကတ့ၢ်တပျၢၤန့ၣ် တၢ်ကွဲးအဂ့ၢ်န့ၣ် အိၣ်ဝဲဒၣ်ဖဲကၤလံၤလါဒီး ကပ့ၤနီၣ်တကပၤ, လံာ်မးသဲ 5 အဆၢဖိ 1 တုၤလၢ 19 ဒၣ် ကစၢ်ယ့ၣ်ၡူးခရံာ် အတၢ်သိၣ်လီၤသီလီၤ, တဲလၢတၢ်စံၣ်တဲၤတဲလီၤလီၤ. မးသဲ 5 အဝဲန့ၣ်လၢကမၤယီၤထီၣ် ပတၢ်အိၣ်မူယီၤယီၤ သုတၢ်အိၣ်မူအဒိၣ်အယိာ် ယိာ်ထီၣ်ယိာ်ထီၣ် ဝ့ၢ်ဝ့ၢ်ချုးချုးန့ၣ် ဒ်ယိာ်လီၤဒ်ယိာ်လီၤ. လံာ်မးသဲ 5 အဆၢဖိ 1 တုၤလၢ 10 အဝဲန့ၣ်မ့ၢ်ဒၣ် ပှၤခရံာ်ဖိတ့ၢ်နီၣ်တဂၤတၢ်အိၣ်မူသကဲးပှၤလီၤ. တၢတဘီန့ၣ် ပှၤလၢအသးဖှီၣ်တဖၣ်န့ၣ် ဘၣ်ဆိၣ်ဂ့ၤ, အဂ့ၢ်ဒ်အံၤ, မူခိၣ်ဘီမုၢ်န့ၣ်မ့ၢ်ပှၤတဖၣ်န့ၣ်အတၢ်လီၤ. ခံခါတခါ ပှၤလၢအသူၣ်ကၢ်သးလီၤန့ၣ်ဘၣ်ထွဲလီၤ. အဂ့ၢ်ဒ်အံၤ အဝဲသ့ၣ်န့ၣ် ကဘၣ်တၢ်မၤမုာ်ဒီးက့ၤလီၤ. သၢ, ပှၤလၢအသးဆူၣ်တဖၣ်န့ၣ် ဘၣ်ဆိၣ်ဂ့ၤလီၤ. အဝဲသ့ၣ်တဖၣ်န့ၣ်ကန့ၢ်, အဂ့ၢ်ဒ်အံၤ အဝဲသ့ၣ်တဖၣ်န့ၣ် ကန့ၢ်ဘၣ်သးဟံၣ်ဂၢၢ်ဃီၣ်လီၤ. လွံၢ်, ပှၤလၢတၢ်သးဝံၣ်အသးဒီးတၢ်သူၣ်သးလၢတၢ်တီတၢ်လိၤတဖၣ်န့ၣ် ဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ အဝဲသ့ၣ်တဖၣ်န့ၣ် ကပျဲအီၣ်ပျဲအီဝဲလီၤ. ယဲၢ်, ပှၤလၢအသးကညီၤတဖၣ်န့ၣ် ဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ အဝဲသ့ၣ်တဖၣ်န့ၣ် ကဘၣ်တၢ်သးကညီၤလီၤ. ဃု, ပှၤလၢအသးကဆှီတဖၣ်န့ၣ် ဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ အဝဲသ့ၣ်တဖၣ်န့ၣ် ကထံၣ်ဘၣ်ယွၤလီၤ. နွံ, ပှၤလၢအမၤဃူမၤဖိးတဖၣ်န့ၣ် ဘၣ်ဆိၣ်ဂ့ၤလီၤ. အဂ့ၢ်ဒ်အံၤ အဝဲသ့ၣ်တဖၣ်န့ၣ် ကဘၣ်ကိးလၢယွၤအဖိခွါလီၤ. ဃိး, ပှၤလၢအဘၣ်တၢ်မၤအၢမၤနးလၢတၢ်တီတၢ်လိၤ အဃိတပူၤန့ၣ် ပၢ်ဆိၣ်ဂ့ၤဝဲလီၤ. ပှၤလၢအဘၣ်တၢ်မၤအၢမၤနးလၢတၢ်တီတၢ်လိၤအဃိန့ၣ် ပၢ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, မူခိၣ်အဘီအမုၢ်န့ၣ် မ့ၢ်ပှၤတဖၣ်န့ၣ်အသးလီၤ. ပကဘၣ်ယွၤမၤလုၢ်န့ၢ်န့ၣ် တၢ်ဝံၤလီၤ. ဘၣ်မၤအီၤ, တၢ်ကတိၤဘၣ်ဆိၣ်ဂ့ၤ နကနၣ်မုာ်ဘၣ်, တမုာ်ဘၣ်. တၢ်ဆိၣ်ဂ့ၤလၢအဘၣ်တၢ်ကိးဝဲန့ၣ် နသူၣ်အီၣ်နသးယၤ နဘၣ်ကီနဘၣ်ခဲ နဘၣ်ကိၢ်ဘၣ်ဂီၤ, နသူၣ်ဝံၤနသးက့, အဃိဒီးန့ၣ် တမ့ၢ်တၢ်လၢအနကနၣ်ဒီး ကမ့ၢ်တၢ်ဆိၣ်ဂ့ၤလၢအဘၣ်ဃးလၢနီၢ်ခိ တၢ်မုၢ်လၢ်သးခုလၢၤဘၣ်. တၢ်စံးလၢကစၢၢ်ဒီခိၣ်အဝဲန့ၣ် တအၢၣ်လီၤပှၤလၢတၢ်န့ၢ်တၢ်ဟ့, တၢ်သူၣ်ခုသးခု, တၢ်မုာ်တၢ်ပၢၤ, ဘၣ်ဃးဒီးတၢ်ထူးတၢ်တီၤ တၢ်လၢတၢ်ကပီၤနီတမံၤဘၣ်. ဒ်ပစံးသိးတမ့ၢ်တၢ်အိၣ်ဖးလၢဖိဘၣ်, မ့ၢ်ဒ်သိးပကစံး ကစၢ်ခရံာ် ဒ်သိးပကထံၣ်ကစၢ်ခရံာ်, ဒီးပစူၢ်က့ၤနာ်က့ၤ ပပိာ်အခံ, ပအိၣ်ဒီးတၢ်ကူၣ်တၢ်ဖီၣ်အါမံၤအါမံၤ, နပိာ်အခံတုၤခါတုၤ, နကဘၣ်လဲၤခီဖျိတၢ်သ့ၣ်တဖၣ်ဒီး ကမ့ၢ်တၢ်ဆိၣ်ဂ့ၤအသိးလီၤ. ဖဲပမ့ၢ်ကွၢ်က့ၤလၢအကတၢၢ်တခါယဲၢ်န့ၣ်, တုၤလီၤဃိးခါခွံခါတခါန့ၣ်, တုၤပှၤဒုၣ်ဒွဲၣ်သု, ဒီးမၤအၢမၤနးသုလၢထဲအံၤ သုကဘျံးကဘျၣ်လၢကယဲၢ်တၢ်အၢတၢ်သီလၢယဃိဒီး, သုဘၣ်ဆိၣ်ဂ့ၤလီၤ. သူၣ်ခုသးခု သူၣ်ဖှံသးညီတက့ၢ်. အဂ့ၢ်ဒ်အံၤ, သုဘျုးအိၣ်လၢမူခိၣ်ဒိၣ်, လၢမူခိၣ်န့ၣ်ဒိၣ်ဝဲလီၤ. အဃိသတးန့ၣ်, ပဆိကမိၣ်, ဒီးပမၤလိန့ၢ်တၢ်မၤအၢမၤနးပှၤ, မ့ၢ်တၢ်ဆိၣ်ဂ့ၤသ့ဒ်လဲၣ်. တၢ်တမုာ်တလါဘၣ်အီၤ, ဖဲတၢ်တမုာ်တၢ်ဆိၣ်ဂ့ၤ, အဃိဒီးတၢ်ဆိၣ်ဂ့ၤအပနီၣ်လၢပအိၣ်လၢနလိၤန့ၣ်, နကမၤန့ၢ်ဝဲဒၣ်မနုၤလဲၣ်. တၢန့ၣ်, မၤဟါမၢ်ကွံာ် ဟီၣ်ခိၣ်အတၢ်လၤတၢ်ကပီၤ, မၤဟါမၢ်ကွံာ်ဟီၣ်ခိၣ်တၢ်လၤကပီၤ လၢပသးကံၢ်ပူၤ, ခံမံၤတမံၤန့ၣ်, မ့ၢ်တၢ်မၤဟါမၢ်ကွံာ် တၢ်ဒုးကမၣ်နာ်ကမၣ်ခဲလၢာ်ခဲဆ့. သၢဘီတဘီန့ၣ်, မၤဆူၣ်ဒီးပတၢ်စူၢ်တၢ်နာ်လၢ ပှၤလၢအဘၣ်တူၢ်တၢ်ခီၣ်တၢ်သ့ၣ်တဖၣ်အဂီၢ်, တစၢ်လီၤဘၣ်. ခီပညီတမံၤတမံၤလၢနယဲန့ၣ်, ပှၤလဲၤခီဖျိဘၣ်ယၤတစၢ်လီၤဘၣ်. မၤဆူၣ်ဒီးတၢ်စူၢ်တၢ်နာ်ခီမီၤ, လွံၢ်မံၤတမံၤန့ၣ်, မ့ၢ်တၢ်အဒိဂ့ၤတဲာ်ဘၣ်တမံၤလၢ ကဲထီၣ်တၢ်ဘျုးတၢ်ဖှိၣ်လၢ ပှၤဂၤကထံၣ်ဘၣ်ဝဲ, ပသ့ၣ်ညါကစၢ်ယွၤအမံၤအဂီၢ်လီၤ. အဃိဒီး တနံၤအံၤ, ကစီၣ်ကစံးဆၢပှၤဒီခိၣ်, ကစၢ်ယွၤကိးဒီးပှၤသ့ၣ်တဖၣ် လၢတၢ်မၤလိလၢပဂီၢ်န့ၣ် တၢတမံၤန့ၣ်, မ့ၢ်ဒ်သိးတၢ်လီၢ်ထီၣ်ထီန့ၣ်, မ့ၢ်ဒ်သိးကမၤယၢၤဒီးပတၢ်ဒိကနၣ်, ခံမံၤတမံၤန့ၣ် ကမၤဆူၣ်ဒီးပတၢ်စူၢ်တၢ်နာ်, ဒီးသၢမံၤတမံၤန့ၣ် မၤယၢၤဒီးပတၢ်အိၣ်မူ ယိာ်ယိာ် လၢတၢ်ဘျုးတၢ်ဖှိၣ်န့ၣ်လီၤ. ယွၤဆိၣ်ဂ့ၤပှၤကိးဂၤဒဲး, ဆိၣ်ဂ့ၤက့ၤတၢ်ဘျုးတၢ်ဖှိၣ်န့ၣ် တၢ်ဘျုးလီၤ.